ပတၢ်မၤလိကစၢ်ယွၤအကလုၢ်ကထါ, ဒီးတၢ်အဒိဖိတခါ လၢအကဲထီၣ်ဝဲဒၣ်တၢ်ဆိကမိၣ်ဖးဒိၣ်ဖးဒိၣ် လၢတနံၤအံၤပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်န့ၣ်လီၤ. ဖိသၣ် Sunday School တဂၤ ဟဲက့ၤဝဲဒၣ်ဆူအပၢ်အိၣ်, ဒီးတဲဝဲဒၣ်အပၢ်ဧၢ, ဘၣ်မနုၤအဃိကစၢ်ယွၤတ့လီၤပှၤတနီၤနီၤန့ၣ် အညၣ်ဝါ, တနီၤနီၤန့ၣ်အညၣ်သူ, တနီၤနီၤန့ၣ်အညၣ်ဘီ, ဒီးတနီၤနီၤန့ၣ်ဖုၣ်, တနီၤနီၤန့ၣ်ထီ, ဒီးတကးဒံးဘၣ် တနီၤပှၤသ့ၣ်တဖၣ်အံၤန့ၣ် ဘၣ်မနုၤအဃိ လၢအညၣ်သူဒီးအညၣ်သူ, အညၣ်ဝါဒီးအညၣ်ဝါ, အညၣ်ဘီဒီးအညၣ်ဘီသ့ၣ်တဖၣ် ဘၣ်မနုၤအဃိထီဒါလိာ်အသးလဲၣ်. လၢမနုၤအဂ့ၢ်လဲၣ်. ဖဲန့ၣ်န့ၣ် ပၢ်တဂၤအံၤ ကိးထီၣ်ဝဲဒၣ်အဖိခွါ, ဒီးလဲၤဝဲဒၣ်ဆူ ပှၤဆါဝဲဒၣ် apple သၣ်, ဝဲပကိး apple ပလဲၤတုၤလၢအီစထြ့လယါကိး apple, apple ဂ့ၤ apple ဂ့ၤ ဖီသၣ်, ဖဲန့ၣ်ဘျီန့ၣ် ရ့န့ၢ်ဝဲဒၣ်အဖိခွါ, ကၠဲးဝဲဒၣ် apple သၣ်သ့ၣ်တဖၣ် အဂီၤဖိ, အပန်းရောင်ဖိ, ဒ်န့ၣ်အသိး အဘီဖိသ့ၣ်တဖၣ်ခဲလၢာ်ခဲဆ့ဒီး ဟဲက့ၤပှဲၤဒၣ်ဘျီန့ၣ် သွဲၣ်လီၤဝဲဒၣ်, သွဲၣ်လီၤဝဲဒၣ်, အဘျီ ဝဲက့ၤဆ့ၣ်နီၤလၢတၢ်မဲာ်ညါဘျီဃီန့ၣ် အဝဲအဖိခွါန့ၣ်လီၤဆီဒၣ်တၢ် အီၣ်ဝဲဒၣ် apple သၣ် လၢအဂီၤဖိသ့ၣ်တဖၣ်န့ၣ် ဘဲဘၣ်အီၤဒိၣ်မး. ဖဲန့ၣ်န့ၣ် အပၢ်တဲအီၤ ဖိခွါ, ဟဲစိာ် apple သၣ်ဂီၤဂီၤဖိတဖျၢၣ်လၢအပၢ်အိၣ်. ဖဲန့ၣ်အဖိခွါန့ၣ်အိၣ်လၢတၢ်လီၢ်ခံဒီးကိးထီၣ်ဝဲဒၣ် အပၢ်ဧၢ, နသွဲၣ်ဃာ်အဖံးလၢာ်စီလံန့ၣ် အဂီၤဖဲလဲၣ်, အဘီဖဲလဲၣ်, အပန်းရောင်ဖဲလဲၣ်န့ၣ် ယတသ့ၣ်ညါလၢၤဘၣ်. ဖဲန့ၣ်ဟဲစိာ်ဝဲဒၣ်ဖီသၣ်တဖျၢၣ်န့ၣ်လီၤ. အပၢ်တဲအီၤ ဖိခွါဧၢ, တၢ်လၢနသံကွၢ်ယၤမုၢ်ကၢၢ်, ဘၣ်မနုၤအဃိ ပှၤအညၣ်သူ, ပှၤအညၣ်ဝါ, ပှၤအညၣ်ဘီ, ဒီးပှၤတကလုာ်တကလုာ်ထီဒါလီၤအသးလဲၣ်န့ၣ်, မ့ၢ်ဝဲဒၣ် ပှၤကွၢ်ဝဲဒၣ်တၢ်အိၣ်လၢခိအဃိန့ၣ်လီၤ. ဒ်သိးဖီသၣ်ပသွဲၣ်အဘ့ၣ်ဝံၤခဲလၢာ်န့ၣ် နနီၤဖးက့ၤအီၤ တသ့လၢၤဘၣ်တမံၤ. အဃိတနံၤအံၤပဝဲသ့ၣ်တဖၣ် တၢ်လၢအအိၣ်ဝဲဒၣ်လၢခိန့ၣ် ပအီလီၤကွံာ်အီၤ, ပခီပတာ်ကွံာ်အီၤ, မ့ၢ်န့ၢ်န့ၣ် ဖိခွါဧၢ, တၢ်ခဲလၢာ်န့ၣ် ကသ့ၣ်ညါလီၤက့ၤအသးလၢအမ့ၢ်ဒၣ်ယွၤအစုတၢ်ဘၣ်တ့ဒီး တၢ်ထီဒုၣ်ထီဒါသ့ၣ်တဖၣ်အံၤ ကဟးမၤကွံာ်ဝဲဒၣ်န့ၣ်လီၤ. အအံၤမ့ၢ်တၢ်တခါလၢ မဟါကတနံၤ ယဖးဒီးဆိကမိၣ်အီၤ, တနံၤညါအံၤ ဘၣ်မနုၤအဃိ ပဝဲသ့ၣ်တဖၣ် ပကွၢ်ဒံးဒၣ်တၢ်လၢခိ လၢအမ့ၢ်ဝဲဒၣ် အဖီခိၣ်တကထြၢဒံးလီၤလဲၣ်. ကစၢ်ယွၤအကလုၢ်ကထါလၢနီၢ်သးအဂီၢ်န့ၣ်, တနံၤညါအံၤ ပကဟံးန့ၢ်သကိးဝဲဒၣ် လံာ်စီဆှံထဲတဒ့လီၤဘၣ်ဆၣ်လၢပှဲၤအဃိသတးန့ၣ်, လံာ်စီဆှံတဒ့အံၤလၢပှဲၤအဃိတနံၤ ယမၤပပာ်လၢတၢ်နီၤဖးဖိတဘီလီၤ. လၢပှဲၤမးန့ၣ် အိၣ်ဝဲဒၣ်ဖဲလံာ်ကလၤတံ အဆၢဒိၣ် 5 အဆၢဖိ 14 န့ၣ်လီၤ. မ့ၢ်ဒၣ်လံာ်စီဆှံဖိလၢပနၢ်ဟူအီၤတလီၢ်လီၢ်တလီၢ်လီၢ်ဘၣ်ဆၣ်, မ့ၢ်ဝဲဒၣ်လံာ်စီဆှံတဲဝဲဒၣ်တၢ်လၢတၢ်ပှဲၤလၢအပူၤအဃိန့ၣ်, တနံၤညါအံၤလၢတၢ်လၢတၢ်ပှဲၤအဂီၢ်န့ၣ်, ပကမၤလိသကိးကစၢ်အကလုၢ်ကထါတဒ့ လၢအဝဲဒၣ်ဖဲလံာ်ကလၤတံ အဆၢဒိၣ် 5 ဆၢဖိ 14 န့ၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, တၢ်သိၣ်တၢ်သီခဲလၢာ် လၢထီၣ်ပှဲၤထီၣ်လၢတၢ်ကတိၤတဘီအံၤ, ပှၤအိၣ်လၢနဃၢၤန့ၣ် အဲၣ်အီၤဒ်နအဲၣ်လီၤနသးအသိးန့ၣ်တက့ၢ်. တၢ်သိၣ်တၢ်သီခဲလၢာ်အဂံၢ်ထံး လၢအိၣ်ဝဲဒၣ်လၢတၢ်သိၣ်တၢ်သီတဘီအံၤအဖီလာ်န့ၣ်, မ့ၢ်ဒၣ် အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးတက့ၢ်. တနံၤညါအံၤ ဘၣ်မနုၤအဃိ လံာ်စီဆှံတတီၤအံၤန့ၣ် စီၤပီလူးဒုးသ့ၣ်နီၣ်ထီၣ်က့ၤဝဲဒၣ် ပဝဲပှၤကလၤတံဖိ ဒီးတနံၤအံၤပဝဲသ့ၣ်တဖၣ်လဲၣ်. တၢ်စူၢ်တၢ်နာ်လၢ ခရံာ်ပာ်တ့ၢ်န့ၢ်ပှၤ ပဝဲလၢအယီၢ်ထီၣ်ဝဲဒၣ်ခရံာ်အခီၣ်လီၢ်သ့ၣ်တဖၣ်အံၤန့ၣ်, ကစၢ်ခရံာ်ဟ့ၣ်တ့ၢ်ဒၣ်တၢ်မၤလိခံထံၣ်, အဲၣ်ယွၤနကစၢ်လၢနသူၣ်ကံၢ်နသးလဲ ဒီးနသးဒီဖျၢၣ်ညါ, ခံထံၣ်တထံၣ်မ့ၢ်တၢ်တခါလၢက့ၤတဲဝဲဒၣ်မနုၤလဲၣ်, အဲၣ်ပှၤလၢနဃၢၤ ဒ်နအဲၣ်လီၤနသးအသိးတက့ၢ်. စီၤပီလူးဒုးသ့ၣ်နီၣ်ထီၣ်က့ၤ တနံၤအံၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, တၢ်စုကဝဲၤလၢခရံာ်ပာ်တ့ၢ်န့ၢ်ပဝဲသ့ၣ်တဖၣ်အံၤ ဟံးဃာ်အီၤ, ဒီးမူထွဲမၤထွဲအီၤလၢတနံၤတနံၤ ပှၤကလၤတံဖိသ့ၣ်ဧၢ, တနံၤညါအံၤ ပဝဲပှၤယွၤအပှၤဂီၢ်မုၢ်သ့ၣ်တဖၣ်ဧၢ, ပကထံၣ်ဘၣ်တၢ်ကတိၤတခါအံၤ စီၤပီလူးသူစ့ၢ်ကီးဝဲဒၣ်, ဘၣ်မနုၤအဃိ တၢ်အရ့ဒိၣ်ကတၢၢ်လၢအမ့ၢ်ဝဲဒၣ် အဲၣ်ပှၤလၢနဃၢၤဒ်နအဲၣ်လီၤနသးလဲၣ်န့ၣ်, ပကထံၣ်ဘၣ်ဒၣ်အရ့ဒိၣ်အဃိန့ၣ်, လၢလံာ်ရိမ့ၤအဆၢဒိၣ် 13 န့ၣ်ဝဲဒၣ်ပာ်ဖျါဝဲဒၣ်, ဖဲန့ၣ်န့ၣ် ရှဲကဝဲဒၣ်အခီပညီရှဲရှဲလဲလဲ လၢပဝဲကိးဂၤဒဲးပနၢ်ပၢၢ်အီၤသ့ဝဲဒၣ်န့ၣ်လီၤ. အဃိတနံၤညါအံၤန့ၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ, စုကဝဲၤတခါအံၤ မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ရိမ့ၤ 13 အဆၢဖိ 8 တုၤလၢ 10 န့ၣ်, စီၤပီလူးအဝဲဒၣ်ဒုးသ့ၣ်နီၣ်ထီၣ်က့ၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဒ်အံၤ, တဲဝဲဒၣ်ဒ်အံၤ, ပှၤလၢပဂ့ၤယူးယီၣ်အီၤန့ၣ် ယူးယီၣ်အီၤတက့ၢ်. တဲဝဲဒၣ်ရှဲရှဲန့ၣ်လီၤ. သုတအိၣ်ဒီးသုကမၣ်လၢပှၤနီတဂၤတဂ့ၤ, အိၣ်ထဲတမံၤ လၢသုဘၣ်အဲၣ်လိာ်ကွံလိာ်သုသးတက့ၢ်. အဂ့ၢ်ဒ်အံၤ, ပှၤလၢအအဲၣ်ပှၤဂၤန့ၣ် မၤလၢထီၣ်ပှဲၤထီၣ်လံတၢ်သိၣ်တၢ်သီလံ. တၢ်သိၣ်တၢ်သီလၢတနံၤညါအံၤ ပတဲအီၤလၢအရ့ဒိၣ်ခဲလၢာ်န့ၣ် ခီဖျိလၢ ပသူၣ်လီၤပသးလၢပအဲၣ်ပှၤလၢပဃၢၤန့ၣ် မ့ၢ်တၢ်လၢပမၤလၢထီၣ်ပှဲၤထီၣ်တၢ်သိၣ်တၢ်သီအဂုၤအဂၤခဲလၢာ်စ့ၢ်ကီးလံန့ၣ် တဲဝဲဒၣ်န့ၣ်လီၤ. တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, သုတအဲၣ်ဘၢမါအဲၣ်ဘၢဝၤတဂ့ၤ. သုတအဲၣ်ဘၢမါအဲၣ်ဘၢဝၤတဂ့ၤ, သုတမၤသံပှၤကညီတဂ့ၤ, သုတဟုၣ်တၢ်တဂ့ၤ, သုတသးကွံတၢ်တဂ့ၤ, ဒီးတၢ်မၤလိာ်အဂၤမ့ၢ်အိၣ်တထံၣ်ထံၣ်ဒီးကအိၣ်လၢတၢ်ကတိၤတထံၣ်အံၤအပူၤလီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးတက့ၢ်. တၢ်အဲၣ်န့ၣ်တမၤအၢဘၣ်ပှၤအိၣ်လၢအဃၢၤနီတမံၤဘၣ်. မၤသးဒ်န့ၣ်ဒီး တၢ်အဲၣ်တၢ်ကွံန့ၣ် မ့ၢ်တၢ်မၤလၢထီၣ်ပှဲၤထီၣ်တၢ်သိၣ်တၢ်သီလီၤ. ရှဲဒိၣ်မးန့ၣ်လီၤ. မ့ၢ်စံးဒ်န့ၣ် ယနၢ်ပၢၢ်လၢ ပဝဲကိးဂၤဒဲးအံၤန့ၣ် ပကနၢ်ပၢၢ်ဝဲဒၣ်ကစၢ်ယွၤကလုၢ်တခါအံၤလၢတဂီၤညါအံၤန့ၣ်လီၤ. အဃိန့ၣ် ကစၢ်ခရံာ်အဝဲသ့ၣ်မ့ၢ် ကစၢ်ခရံာ်မ့ၢ်တဲတၢ်န့ၣ် ပာ်သူၣ်ပာ်သး အဝဲတဲဝဲဒၣ် အဆိကတၢၢ်ဒုးနၢ်ဟူဝဲဝံၤန့ၣ် မ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်တိၢ်န့ၢ်, တိၢ်န့ၢ်မးတကးဒံးဘၣ် ဒုးမူထွဲဝဲဒၣ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် တၢ်အရ့ဒိၣ်ကတၢၢ်မ့ၢ်ဝဲဒၣ် တၢ်အဲၣ်ပှၤလၢပဃၢၤ, မ့ၢ်တၢ်လၢပမၤလၢထီၣ်ပှဲၤထီၣ်တၢ်တိာ်ခဲလၢာ်ခဲဆ့လၢအအိၣ်ဝဲဒၣ်လၢ လံာ်စီဆှံအပူၤန့ၣ်လီၤ. တၢ်လၢပဝဲသ့ၣ်တဖၣ်ပဘၣ်ပိာ်ထွဲထီၣ်အီၤတၢ်ဂ့ၢ်တခါအံၤန့ၣ် မ့ၢ်တၢ်ဂ့ၢ်သၢခါ, တၢ်နၢ်ဟူဒ်ပနၢ်ဟူကိးဂၤဒဲးလံ. တၢ်ရ့ဒိၣ်ခံခါတခါတိၢ်န့ၢ်, ဝံၤတဲမူထွဲန့ၣ် မ့ၢ်တၢ်တခါလၢကဘၣ်ပိာ်ထွဲထီၣ်ဝဲဒၣ်အခံန့ၣ်လီၤ. အဃိတနံၤဘၣ်တနံၤန့ၣ် အိၣ်မူဖျါထီၣ် တၢ်အဲၣ်ပှၤလၢပဃၢၤန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်. ပမ့ၢ်ကွၢ်ဒၣ်ဖဲလံာ် 3 မိၤၡ့ 19 အဆၢဖိ 18 ဖဲန့ၣ်န့ၣ် စီၤမိၤၡ့ဝဲဒၣ်ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်, 3 မိၤၡ့ 19:18 န့ၣ် တဲဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ် ဖဲပှၤအံၣ်စရ့လးဖိသ့ၣ်တဖၣ် လဲၤတၢ်လၢပှၢ်မုၢ်ကနၢလၢယွၤအတၢ်ဆှၢအီၤန့ၣ် စီၤမိၤၡ့ဝဲဒၣ်မၢလီၤဝဲဒၣ်တထံၣ်ဝံၤတထံၣ် တဘျီဝံၤတဘျီ တဲဒၣ်ဒ်လဲၣ် 3 မိၤၡ့ အဆၢဒိၣ် 19 အဆၢဖိ 18 န့ၣ် တဲဝဲဒၣ်ဒ်အံၤ, မၤအၢဆၢတၢ်တဂ့ၤ, ဒီးဃုမၤကၣ်တၢ်ထီဒါနပှၤဂီၢ်မုၢ်ဖိတဂ့ၤ, ဒီးနဘၣ်အဲၣ်ပှၤလၢနဃၢၤ ဒ်နကစၢ်ဒၣ်နဲအသိးန့ၣ်လီၤ. ယဲဒၣ်အံၤယမ့ၢ်ယွၤလီၤ. မ့ၢ်စံးဒ်န့ၣ် တၢ်အဲၣ်ပှၤလၢပဃၢၤ, ဒီးတၢ်ပာ်ဖျါထီၣ်ပှၤလၢပခိၣ်ပဃၢၤသ့ၣ်တဖၣ် ယွၤတၢ်အဲၣ်အံၤန့ၣ် တမ့ၢ်မးစီၤမိၤၡ့တဲလဲၣ်. မ့ၢ်ဝဲဒၣ်တၢ်တခါလၢကစၢ်ယွၤအ judge ဝဲဒၣ် ပှၤတဂၤအံၤအတၢ်အိၣ်မူ ခီဖျိလၢတဲဝဲဒၣ်သးအဲၣ်ယၤ, သးအဲၣ်ယၤ ဘၣ်ဆၣ် ပှၤလၢထံၣ်ဝဲလၢအမဲာ်မးအဲၣ်ဝဲမ့ၢ်တကဲန့ၣ် ပှၤလၢတထံၣ်ဘူးဝဲတဂၤ ကအဲၣ်ဝဲန့ၣ်မ့ၢ်တၢ်တခါလၢကစၢ်ယွၤကွၢ်ဝဲဒၣ်န့ၣ်လီၤ. အဃိန့ၣ် တုၤပတဲပှၤလၢပဃၢၤန့ၣ် ယဆိကမိၣ်တၢ်တခါအံၤဒ် ပဝဲပအိၣ်ဒီးပှၤလၢပဃၢၤကိးဂၤဒဲးန့ၣ်လီၤ. လၢယအိၣ်တၢ်အလီၢ်ဖဲ ယမၤလိန့ၢ်ပှၤလၢပဃၢၤသၢဂၤအဂ့ၢ် တၢတဂၤဒ်အမဲာ်ချံတထံၣ်တၢ်ဘူး, တၢပှၤအမဲာ်ချံတထံၣ်တၢ်ဒ်ပကိးလၢပှၤအဆံးအကျါပၢ်, အဝဲဒၣ်မ့ၢ်အိၣ်တဘျီဘျီန့ၣ်ဟါ, တၢ်အမဲာ်ချံတထံၣ်တၢ်န့ၣ်ဟါ, အိၣ်ကိးဆူလၢကျဲကပၤ, ကိးဆူလၢကျဲကပၤဒီး နမ့ၢ်တကိးဆၢဝဲတဟဲနုာ်ဘၣ် နမ့ၢ်တကိးဆၢတဟဲနုာ်ဘၣ်. အဝဲဒၣ်တုၤမ့ၢ်နၢ်ဟူနကလုၢ်ဟဲနုာ်ဃ့လီၤတၢ်မနုၤလဲၣ်, ဒိယၤထံခုၣ်ခုၣ်ဖိတခွး, ဒိယၤထံခုၣ်ခုၣ်ဖိတခွး, ဒီးယကက့ၤခီၣ်န့ၢ်ယၤဆဲးကါအကျဲ, အလဲ, အန့ၣ်လီၤ. ယပာ်သးထီဘိထီဘိလီၤ. အဝဲဒၣ်မ့ၢ်ဟဲန့ၣ် ဃ့ဝဲဒၣ်ထံခုၣ်တခွး ဒီးအဝဲဒၣ်ကက့ၤဝဲဒၣ် ဆဲးကါအပှ့ၤန့ၣ် အဝဲဒၣ်ဃ့ဝဲဒၣ် ပထံၣ်ဘၣ် ပှၤလၢပဃၢၤအိၣ်ဝဲဒၣ်ဒ်န့ၣ်တကလုာ်, မ့ၢ်ဒၣ်မုၢ်ဆ့ၣ်မုၢ်ဂီၤဖိလီၤ. မ့ၢ်ဒၣ်ပှၤယိယိဖိလီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် တၢ်သ့ၣ်တဖၣ်အံၤ ဖဲပမၤန့ၢ်သ့ၣ်နီၣ်ထီၣ်က့ၤ မၤအီၤလၢတၢ်သူၣ်တုၤလီၤသးတုၤလီၤလၢတၢ်မၤစၢၤအီၤသပှၢ်ပှၢ်တက့ၢ်. ယသ့ၣ်နီၣ်ထီၣ်က့ၤ ဖဲအပူၤကွံာ်တနံၣ်ဒီဖျဲဆၢကတီၢ်န့ၣ် ယစံၣ်တဲၤတဲလီၤဝဲဒၣ်ကစၢ်ယွၤအကလုၢ်ကထါလၢကစၢ်ယွၤဧၢ, တၢ်မၤလၢယမၤ မ်ကမ့ၢ်ဝဲဒၣ်နတၢ်မၤကိးခါဒဲးတက့ၢ်. ယတနံၤညါအံၤန့ၣ် 24 နၣ်ရံၣ်လၢာ်န့ၣ် ယတအဲၣ်ဒိးမၤတၢ်လၢယအဲၣ်ဒိးမၤဘၣ်. မ့မ့ၢ်တခီ မၤတၢ်လၢနအဲၣ်ဒိးမၤလၢယပူၤတက့ၢ်. ယဘါထုကဖၣ်ဒ်န့ၣ် ဂီၤခီဒီဖျဲဝံၤဒီး ယက့ၤတုၤလၢဟံၣ်န့ၣ် ယထံၣ်မတၤလဲၣ်, ပှၤအမဲာ်ချံတထံၣ်တၢ်လွံၢ်ဂၤ, ဒီဖိမိၢ်ဒီဖိပၢ်လွံၢ်ဂၤ, ဟဲတုၤဝဲဒၣ်ဆ့ၣ်နီၤဃာ်လၢဟံၣ်ကၠၢကၠၢနးနး ဒ်လဲၣ်ဂ့ၤဒ်လဲၣ်ဂ့ၤ တုၤပှၤတမှံၤဟဲ ဒ်ပဝဲသ့ၣ်တဖၣ် ပဘၣ်တူၢ်လိာ်အီၤလီၤ. ဒီးတၢ်လၢပှၤအမဲာ်ချံတထံၣ်တၢ်န့ၣ် မ့ၢ်တထံၣ်တၢ်နီတမံၤန့ၣ် အိၣ်လွံၢ်ဂၤန့ၣ် က့ၤတုၤတၢ်ဘါထုကဖၣ်ဃာ်စ့ၢ်ဒီး တၢ်န့ၣ် ပဝဲသ့ၣ်တဖၣ် ပသးအခီၣ်ဆံးတခါန့ၣ် စၢၢ်ဆၢဝဲဒၣ် တဂၤန့ၣ်တဲဝဲဒၣ် လဲၤဆှၢသးလၢတၢ်ဟးလီၢ် လဲၤဆှၢ တဂၤန့ၣ်တဲဝဲဒၣ် လဲၤဟံးန့ၢ်ယၤတၢ် အအိၣ်မီၣ်ထူသ့ ဘၣ်လဲၤဟံးန့ၢ်အမီၣ်ထူ, တနီၤတဲအ phone bill လိၤ ဘၣ်လဲၤဃ့ၢ်ပှ့ၤန့ၢ်အ phone bill, ဘျီသးကက့ၤန့ၣ်တဲဒၣ် တၢ်လဲၤဖၠါန့ၣ်လဲၤမၤ လဲၤဖၠါလဲၤမၤ က့ၤတဘၣ်ဘၣ် ဘၣ်လဲၤဆှၢ လဲၤဆှၢ ယယံာ်တဘျီန့ၣ် ယံာ်တဘျီန့ၣ် တၢ်သးတၢ်ထုကဖၣ်လၢမုၢ်ကစၢ်ယွၤဧၢ, တၢ်ဘၣ်နသးခါ သးကဟါမၢ် သးကဟါမၢ်, အဂ့ၢ်ဒ်လဲၣ် အမျိုးရထီၣ်လံမး, ဘၣ်ဆၣ် တၢ်ဂ့ၢ်ခီၣ်သ့ၣ်တခါလၢပဝဲသ့ၣ်တဖၣ်ဒုးသ့ၣ်နီၣ်ထီၣ်က့ၤ, တုၤပတဲတၢ်ဘၣ်ကစၢ်ယွၤအသးလံန့ၣ်သ့ၣ်နီၣ်နီၣ်, တၢ်ဘၣ်နသးနဘၣ်ညိကွံာ်ခဲလၢာ်ခဲဆ့အဃိသတးန့ၣ် ဟါခီလီၤ ယဆိကမိၣ်က့ၤအလါ တနံၤအံၤပှၤတမှံၤလွံၢ်ဂၤ ဟဲ, ဒီးမ့မ့ၢ်ဝဲဒၣ်ကစၢ်ခရံာ်ပျၢ်လီၤဝဲဒၣ်ဒုး တနံၤတနံၤအတၢ်ဒိးစဲးလၢယဘါထုကဖၣ်, ကစၢ်ဧၢ, ယတၢ်အိၣ်မူယခီၣ်ကါ ယတၢ်ဖံးတၢ်မၤခဲလၢာ်ကမ့ၢ်တၢ်ဘၣ်နသးတက့ၢ်န့ၣ် ယဘါကဖျိကိးမုၢ်နံၤဒဲးဧါ, ဂိၣ်ဒူဒူတဲတဂ့ၤ, ယဘါကဖျိကိးမုၢ်နံၤဧါ, နသးအ့န့ထီၣ်လီၤ, ယံာ်ထီၣ်ယံာ်ထီၣ်န့ၣ် အဃိသတးန့ၣ် အဂၤအိၣ်ဝဲဒၣ်တဂၤ လၢအပူၤကွံာ် 2 နံၣ်လီၤန့ၣ် ဟဲအိၣ်ဝဲဒၣ်ဒီး အဝဲမုၢ်ဆါခီဟဲအိၣ်လၢဘျီၣ်ရိဖှိၣ်ဒီနံၤလီၤ. မနၤခီမၤက့ၤမံ, ဒီးအဝဲဒၣ်မ့ၢ်အီၤ နမ့ၢ်ဒိးအီၤအီၤ, နမ့ၢ်တဒိးအီၤဒ်အိၣ်ဒၣ်တၢ်လီၤ, နမ့ၢ်အီၣ်တၢ်ဒ်အဝဲဒၣ်ဟဲဟံး ဟဲဃ့အီၣ်ဝဲဒၣ်. အဃိသတးန့ၣ် လဲၤဒိးအီၤ, ဒီးအဝဲဒၣ်ဟဲအီၣ် ဟးအိၣ်ဒီနံၤလၢကၠိကရၢၢ်ဖံလီၤ. တနံၤန့ၣ် အန့ၣ်ယဒိးဒီး cycle ဒီးကိးမုၢ်နံၤနမ့ၢ်ဟဲဒီးပဒိးအီၤ ဒီးအီၣ်ကစီဒီ, အဝဲဒၣ်မ့ၢ်ပှၤအဆံးတဂၤစိၤဒီး တနံၤန့ၣ်ယဒိးဒီး cycle ဒီးယဝံဒီးကၠီပိအံၤဘျီန့ၣ် တၢ်လၢအဝဲဒၣ်တဲဝဲယၤ, အဝဲတဲဝဲဒၣ်, နကွၢ်နကွၢ်သရၣ်တကျါန့ၣ် အခဲအံၤကဟးထီၣ်လီၤ, ကဟးဃုဝဲဒၣ် outside လီၤ. တၢ်အၢတခါနုာ်လီၤဝဲဒၣ်လၢယပူၤအီၤ, ပှၤတဂၤအံၤ တနံၤတနံၤ နဟဲအိၣ်လီၤလၢကၠိကရၢၢ်, အခဲယဟးယကလဲၤတၢ်သိၣ်လိ, နတဲလၢယဟးဃု outside, နာ်က့ယဆိကမိၣ်က့ၤအီၤ တၢ်အံၤပှၤအဂံၢ်စၢ် ပှၤအဆံး, တဘျီဘျီနမၤဂ့ၤအီၤဘၣ်ဆၣ် အဝဲသ့ၣ်ဒၣ်ဒ်မ့ၢ်ဒၣ်ပှၤအဆံး မ့ၢ်တနၢ်ပၢၢ်တၢ်နီတမံၤန့ၣ် ကတဲဒ်ကတဲထီၣ်ဒၣ်တၢ်လၢ အဟ့ၣ်ပှၤတၢ်သးတမံကိၢ်လီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ, ယတဲအီၤ နတဲယၤလၢယဟးဃု outside တမ့ၢ်ဃီဘၣ်, ယဘၣ်လဲၤဟ့ၣ်တၢ်သိၣ်လိ, တတဲတၢ်နီတမံၤ တၢ်မၤတမံၤ အပှဲၤန့ၣ် အဃိတဘျီဘျီနလဲၤထိၣ်နသးဒီးပှၤတပှဲၤ, အဃိဖုစီၤထူ, ပဖုသရၣ်စီၤထူတဲဒၣ်, ပှၤလၢအတီၢ်ထွံၣ်လၢအမၢန့ၣ်ထွံၣ်နာ်က့ထွံၣ်လီၤ, ပှၤလၢအတီၢ်တဂၤနာ်က့ထွံၣ်လီၤ. အဂ့ၢ်ဒ်လဲၣ်, တဘျီဘျီဖးအထိၣ်ပသးဒီး ပှၤသ့ၣ်တဖၣ်အံၤအိၣ်ဝဲဒၣ်စ့ၢ်ကီး, အိၣ်ဒံးတဂၤ, အဝဲတမျိုး, အိၣ်ဝဲဒၣ်တမျိုး, အဝဲမ့ၢ်အိၣ်ဟဲ, ဟဲဂီၤခီသီသီန့ၣ် ဟဲတုၤလၢဟံၣ်လီၤ. ဟဲတုၤလၢဟံၣ်ဒီးဟဲစိာ်ဒီး တဘျီဘျီဟဲစိာ်ဒီးကိၣ်ဖိနီဖိ, တဲသရၣ်ယဟဲစိာ်ဒီးအီၤနၤ, မ့ၢ်သးကက့ၤန့ၣ်တဲဒၣ်, ဟ့ၣ်လီၤကီယၤ, တၢ်တခါခါလၢယသးပှ့ၤအီၣ်တၢ်, ယဆိကမိၣ်, တနံၤညါအံၤတၢ်နဟဲစိာ်ဆံးကိာ်ဖိ, ယဘၣ်ဟ့ၣ်လီၤက့ၤနၤတၢ်လၢနဃ့ယၤန့ၣ်အါကံ, အဃိသတးန့ၣ် တဘျီဘျီပဝဲသ့ၣ်တဖၣ် ပှၤလၢပကိၣ်ပဃီအိၣ်အကလုာ်ကလုာ်အမျိုးမျိုးသ့ၣ်တဖၣ်, လၢတနံၤညါအံၤကစၢ်ယွၤဒိးစဲးပှၤ, လၢတနံၤညါအံၤပဝဲသ့ၣ်တဖၣ် ဘၣ်ဃးဒီးတၢ်အဲၣ်ပှၤလၢပဃၢၤန့ၣ်လီၤ. အဃိသတးန့ၣ် လံာ်စီဆှံ မ့ၢ်တၢ်တခါလၢတၢ်အရ့ဒိၣ် ပတံၤသရၣ်ဒိၣ်ပီလူးထူ, ယတဲအတံၤသရၣ်ဒိၣ်, နဲနသးလဲၤပှၢ်ထီၣ်လံကွၢ်. အဃိသတးန့ၣ် တၢ်ဘၣ်ကွၢ်ဆၢၣ်မဲာ်လၢဘၣ်ဃးဒီးဟီၣ်ခိၣ်မ့ၢ်ဂ့ၤ, ဘၣ်ဃးဒီးတၢ်ကီတၢ်ခဲမ့ၢ်ဂ့ၤ, တၢ်ထီဒုၣ်ဒီဒါသ့ၣ်တဖၣ်ဒ်တအိၣ်လၢပျၢၤလၢတၢ်နသးပှၢ်လံမး. တၢ်လၢတၢ်ထီဒုၣ်ထီဒါန့ၣ် ကအိၣ်ဝဲဒၣ်လၢပှၤသးစၢ်အါအါလၢ်သၢ, တဲဒၣ်, ဖိဒိၣ်, တဘၣ်ဆိကမိၣ်တဂ့ၤ, နသးပှၢ်လံၤလံၤ, တၢ်ထီဒုၣ်ထီဒါ တၢ်ဆီၣ်သနံး တၢ်ကွၢ်ဆၢၣ်မဲာ်သ့ၣ်တဖၣ် အါထီၣ်လံၤလံၤလီၤ. ဘၣ်ဆၣ်ပဘၣ်မၤနၢၤအီၤလၢတၢ်မၤနၢၤလီၤပသးန့ၣ် မ့ၢ်တၢ်မၤနၢၤတၢ်ခဲလၢာ်န့ၣ်လီၤ. ဖဲန့ၣ်မးယသ့ၣ်ညါအီၤ ပှၤအဆၢကတီၢ်ကိးဆၢကတီၢ်ဒဲးန့ၣ် နဘၣ်မၤနၢၤလီၤဒၣ်နသးလီၤန့ၣ်လီၤ. တနံၤညါအံၤ လၢနပၢၤတၢ်ခဲလၢာ်အဖီခိၣ်န့ၣ် လံာ်စီဆှံတဲဒၣ် ပၢၤနသးတက့ၢ်လီၤ. တတဲဒၣ်ပၢၤတၢ်ဂၤဘၣ်. ပှၤလၢအပၢၤအသးန့ၢ်လံန့ၣ် အဝဲဒၣ်မၤနၢၤတၢ်ခဲလၢာ်သ့ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤဘၣ်ဃးဒီး ပှၤလၢပဃၢၤန့ၣ် လံာ်ရိမ့ၤအပူၤပာ်ဖျါဝဲတုၤလၢအပတီၢ်ထဲလဲၣ်န့ၣ် ပသးကကွၢ်စၢ်ကွၢ် လၢလံာ်ရိမ့ၤအဆၢဒိၣ် 8 အဆၢဖိ 20, 21 ဖဲန့ၣ် သိၣ်လိပဝဲသ့ၣ်တဖၣ်န့ၣ်လီၤ. လံာ်ရိမ့ၤအဆၢဒိၣ် 8 အဆၢဖိ 20, 21 ဖဲန့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ပကဟံးန့ၢ်လၢ လံာ်ရိမ့ၤအဆၢ 12 ဟီဝံသးစူၤ, လံာ်ရိမ့ၤ 12 အဆၢဖိ 20, 21 န့ၣ်တဲဒၣ်ဒ်လဲၣ်. မ့ၢ်စ့ၢ်ကီးတၢ်တခါလၢအိၣ်ဝဲဒၣ်လၢလံာ်ယဲၢ်မိၤၡ့အပူၤလၢစီၤပီလူး အဝဲဒၣ်က့ၤဒုးသ့ၣ်နီၣ်ထီၣ်က့ၤဝဲဒၣ် ပှၤရိမ့ၤဖိသ့ၣ်တဖၣ်, မၤသးဒ်န့ၣ်ဒီး နဒုၣ်နဒါန့ၣ် တၢ်မ့ၢ်သၣ်ဝံၤအသးဒီး, တဒိလီၤဝဲဒၣ်လၢပှၤလၢပဃၢၤလၢၤဘၣ်နီၤ, ဒိဝဲဒၣ်လၢဒုၣ်ဒါလံ. နဒုၣ်နဒါန့ၣ် တၢ်မ့ၢ်သၣ်ဝံၤအသးဒီး ဒုးအီၣ်အီၤတက့ၢ်. တၢ်မ့ၢ်သူအသးလၢထံဒီး ဒုးအီအီၤတက့ၢ်. အဂ့ၢ်ဒ်အံၤ, နမ့ၢ်မၤဒ်န့ၣ်ဒီး နကပာ်ဖှိၣ်မ့ၣ်အူကဖးလၢအခိၣ်လီၤ. အစးခါယဖးယဆိကမိၣ်ဒ်လဲၣ်, ပှၤတဂၤအံၤ ဖဲတၢ်လၢဒုၣ်ဒါန့ၣ် ဟဲလၢမုၢ်ဆါခီတဘူၣ်ဘၣ်နီၤ, အဝဲဒၣ်ကဟဲဝဲဒၣ်လၢတၢ်ခံးလီၤအဆၢကတီၢ် အစးခါယဲယဖးန့ၣ် ယနၢ်ပၢၢ်ဝဲဒၣ်အီၤ ပှၤတဂၤအံၤ အဝဲဒၣ်တမၤဘျုးအီၤ, အဝဲဒၣ်မ့ၢ်မၤအၢနၤဘၣ်ဆၣ်နမၤဘျုးအီၤ, ပှၤတဂၤအံၤမ့ၢ်တဲနၤအကလုာ်ကလုာ်ဘၣ်ဆၣ် နမၤဂ့ၤအီၤန့ၣ် အဝဲဒၣ်အသးကသိၣ်ဃီၣ်လီၤအသး, အသးကသိၣ်ဃီၣ်လီၤအသးဘျီန့ၣ် ဒ်သိးမ့ၣ်အူအီၣ်အီၤအသိးန့ၣ် အဝဲဒၣ်ကသ့ၣ်နီၣ်ပီၢ်ယၢ်လီၤက့ၤသး အစးခါယဆိကမိၣ်ဒ်န့ၣ် ဘၣ်ဆၣ်တုၤပဃုကွၢ်က့ၤဝဲဒၣ် လံာ်စီဆှံအတၢ်ကွဲးအသးသ့ၣ်တဖၣ်ဘျီဃီန့ၣ် တမ့ၢ်ဃါထီၣ်ဒ်န့ၣ်ဘၣ်. တဲဝဲဒၣ်ဒ်လဲၣ်, ဒုၣ်ဒါလၢအဟဲလၢနအိၣ်လၢပှၤအဂၤထံၣ်အီၤတသ့, ဟဲဝဲတဂၤမ့ၢ်ဂ့ၤ, မ့ၢ်ဟဲခံဂၤမ့ၢ်ဂ့ၤ, လၢတၢ်သၣ်ဝံၤအသးလၢနဒုးဒီးနသး, ဒီးအဝဲဒၣ်ပာ်ကတီၢ်တၢ်ဒုးတၢ်ယၤတစိၢ်ဒီးဟဲလၢနအိၣ်လၢဃ့အီၣ်နၤတၢ်အီၣ်ဝံၤကက့ၤဒုးတၢ်ဒီးနၤဒၣ်လဲာ်န့ၣ် မ့ၢ်ဟဲဃ့နၤတၢ်အီၣ်ဒီးဟ့ၣ်အီၣ်အီၤတက့ၢ်. တကးဒံးဘၣ်, မ့ၢ်ဃ့နၤလၢထံလၢအဝဲဒၣ်သူဝဲဒၣ်နီၢ်နီၢ်န့ၣ် ဟ့ၣ်အီၤန့ၣ်က့ၤ. တကးဒံးဘၣ် အဝဲဒၣ်ဟဲလၢနိၣ်လၢမုၢ်နၤခီအဃိန့ၣ် ကက့ၤဝဲဒၣ် ကက့ၤဝဲဒၣ်, အဃိန့ၣ် ကျဲန့ၣ်တထံၣ်ဝဲဒၣ်ဘၣ်. အဃိန့ၣ် လၢပဝဲသ့ၣ်တဖၣ်ပဆိးက့ တၢ်မံအိၣ်အဃိ ပြဿနာတအိၣ်ဘၣ်. ပဝဲသ့ၣ်တဖၣ်ပဆိးက့ အန့ၣ်တၢ်ကပီၤသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ် ဘၣ်ဆၣ်လၢမဲာ်ညါန့ၣ် ပထံၣ်ဘၣ်ဝဲဒၣ်ဒ်သိးပှၤမံခူၣ်ဝဲဒၣ်လၢၢ်သွဲၣ်လါမ့ၢ်ဂ့ၤ, ပှၤမံခူၣ်ဝဲဒၣ်လၢၢ်ပူၤသ့ၣ်တဖၣ်မ့ၢ် ပှၤတီဃာ်ဒၣ်မ့ၣ်အူလၢပှၤခိၣ် အဝဲဟဲဝဲဒၣ်လၢနိၣ်န့ၣ် တီဃာ်မ့ၣ်အူလၢအခိၣ် ခီဖျိလၢကျဲယံၤ, ခီဖျိလၢကျဲထၢအဃိန့ၣ် ဟဲဝဲဒၣ်ဘၣ်သ့ၣ်သ့ၣ်အမ့ၣ်အူတခါအံၤလီၤပံာ်ဝဲဒၣ်လံဧါ. မ့ၢ်လီၤပံာ်န့ၣ် ကျဲလၢအဝဲဒၣ်ဟဲဝဲဒၣ်န့ၣ် အမ့ၣ်အူလၢအလီၤပံာ်န့ၣ် မၤကပီၤထီၣ်က့ၤန့ၢ်အီၤ. အဃိသတးတဲ နကပာ်ဖှိၣ်မ့ၣ်အူကဖးလၢအခိၣ်လီၤန့ၣ် ဒ်န့ၣ် ပှၤ commentary တနီၤနီၤပာ်ဖျါဝဲဒၣ် အဝဲဒၣ်ကက့ၤဝဲဒၣ်ကျဲန့ၣ် ဒွဲၣ်ကပီၤက့ၤန့ၢ်အမ့ၣ်အူလၢအလီၤပံာ် ဒ်သိးအဝဲဒၣ်ကထံၣ်တၢ်ဂ့ၤဂ့ၤန့ၣ်တက့ၢ်. တနီၤနီၤဒ်ဘၣ်သ့ၣ်သ့ၣ်တူၢ်လိာ်ဝဲဘၣ်ကန့ၢ်ဧါ, ဘၣ်ဆၣ် လံာ်စီဆှံပူၤ သိၣ်လိပဝဲသ့ၣ်တဖၣ်ဒ်န့ၣ်န့ၣ် ပကထံၣ်ဘၣ်ဒၣ်ဖဲ ခံစီၤပၤအဆၢဒိၣ် 6, ခံစီၤပၤအဆၢဒိၣ် 6 ဖဲန့ၣ် ပကထံၣ်ဘၣ်ဝဲဒၣ် အိၣ်ဖျါဝဲဒၣ်ရှဲရှဲဖိ လၢပကထံၣ်ဘၣ်ဒၣ်ဝံအၤလံၤၡါ, ဝံအၤလံၤၡါဖဲ သုးသ့ၣ်တဖၣ်အံၤ ဟဲကဝီၤဃာ်ဝ့ၢ်ဒိသၣ်န့ၣ် ပကထံၣ်ဘၣ်ဝဲဒၣ်လၢတၢ်မၤအသး ဝံအၤလံၤၡါ အဝဲဒၣ် ဖဲ ဝံအၤလံၤၡါအဝဲဒၣ် ဂဲၤဆၢထၢၣ်ဒီးအပျဲၢ်တဂၤဟဲက့ၤတဲအီၤတမ့ၢ်ဘၣ်, ပှၤစူၤရံသ့ၣ်တဖၣ်ကဂီၤဃာ်ဝဲဒၣ်ဝ့ၢ်ဒိသၣ်ဒီတဝ့ၢ်န့ၣ်လီၤ. အပျဲၢ်ဘီၣ်ဒုးပျံၤတၢ်ဒိၣ်မး, ဘၣ်ဆၣ်ပကထံၣ်ဘၣ်လၢဝံအၤလံၤၡါမ့ၢ်ပှၤလၢအလဲၤတၢ်ဒီးကစၢ်ယွၤအဃိန့ၣ် အဝဲအိၣ်ဒၣ်တၢ်သူၣ်အၢသးကျၢၤလီၤ. တနံၤညါအံၤပှၤလၢအသန့ၤသးလၢယွၤလၢအတၢ်သန့ၤလီၤမ့ၢ်ယွၤန့ၣ် အဝဲဒၣ်ဘၣ်ဆိၣ်ဂ့ၤဝဲဒၣ်လၢတၢ်မနုၤလဲၣ်, တၢ်ဂၢၢ်တၢ်ကျၢၤအိၣ်ဝဲဒၣ်လၢအပူၤန့ၣ်လီၤ. အဃိသတးလံာ်စီဆှံတဲဝဲဒၣ်ဒ်လဲၣ်, ယဟ့ၣ်လီၤသုလၢတၢ်သးသုးတမ့ၢ်ဘၣ်, မ့မ့ၢ်တခီယဟ့ၣ်လီၤသုလၢတၢ်စိတၢ်ကမီၤ, တၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤန့ၣ်လီၤ. ပကထံၣ်ဘၣ်ဒၣ်ပှၤလၢအသန့ၤသးလၢယွၤန့ၣ် တၢ်မၤအသးလၢအကပၤဒ်လဲၣ်ဘၣ်ဆၣ် အဝဲသ့ၣ်တဖၣ်အိၣ်ဂၢၢ်ဝဲဒၣ်သ့န့ၣ် မ့ၢ်လၢအဝဲသ့ၣ်တဖၣ်သ့ၣ်ညါဝဲဒၣ် ယွၤမၤတၢ်လၢအဝဲသ့ၣ်တဖၣ်အဂီၢ်အဃိသတးန့ၣ် တဲကစၢ်ယွၤအိးထီၣ်နခ့နပှၤအံၤအမဲာ် ဖဲန့ၣ်ထံၣ်ဝဲဒၣ်တၢ်မနုၤလဲၣ်, ကစၢၢ်ဒီတလူၢ်န့ၣ် ပှဲၤဒီးလ့ၣ်ကဟၣ်သ့ၣ်တဖၣ်တကးဒံးဘၣ်န့ၣ် ပကထံၣ်ဘၣ်ဝဲဒၣ်လၢယွၤအသုးမုၢ်န့ၣ် အါန့ၢ်ဒံးစီၤပၤအသုးမုၢ်န့ၣ်လီၤ. ဖဲန့ၣ်ပကထံၣ်ဘၣ်လၢဝံအၤလံၤၡါတဲဝဲဒၣ်လဲၣ်, ကစၢ်ယွၤဧၢ, တီၢ်ပှၤဂီၢ်မုၢ်သ့ၣ်တဖၣ်အံၤလၢတၢ်မဲာ်ဘျီၣ်ဘျီန့ၣ် ဒုၣ်ဒါသ့ၣ်တဖၣ်အမဲာ်ချံတထံၣ်လၢၤတၢ်နီတဂၤဘၣ်. ဖဲန့ၣ်အဝဲဒၣ်ကိးလီၤဒၣ်ခဲလၢာ်ဒီးဟဲက့ၤကိးဒၣ်ဆူဖျဲၣ် ယရူၤၡလ့ၣ်အဝ့ၢ်ပူၤ, ပမ့ၢ်ကွၢ်ဒၣ်ဖဲခံစီၤပၤအဆၢဒိၣ် 6 ဖဲအဆၢဖိ 20 န့ၣ် ဖဲဒုၣ်ဒါသ့ၣ်တဖၣ်ဟဲက့ၤပိာ်အခံခဲလၢာ်ခဲဆ့လၢအဝ့ၢ်ပူၤန့ၣ် အံၣ်စရ့လးအစီၤပၤ တဲဝဲဒၣ်ဒ်လဲၣ်, အံၣ်စရ့လးအစီၤပၤတဲဝဲဒၣ်ဒ်လဲၣ်, ဝံအၤလံၤၡါဧၢ, ပဘၣ်မၤသံဧါ, တၢ်ဒုၣ်ဒါဒီးနဘၣ်မၤသံလီၤန့ၣ် မးတထံၣ်တၢ်နီတဂၤလၢၤန့ၣ်. ဖဲန့ၣ်ဘျီန့ၣ် တုၤလၢဝ့ၢ်ပူၤလီၤန့ၣ် ဝံအၤလံၤၡါမ့ၢ် ကစၢ်ယွၤအိးထီၣ်က့ၤအဝဲသ့ၣ်မဲာ်, ဖဲအဝဲသ့ၣ်အိးထီၣ်မဲာ်န့ၣ် အိၣ်လၢအံၣ်စရ့လးအခၢၣ်သးလံ, နသးမၤလဲၣ်, နစုကဝဲၤတဖၣ် ပှၤမ့ၢ်မၤသံနၤနဘၣ်သံလီၤ. ဘၣ်ဆၣ်ပကထံၣ်ဘၣ်လၢဝံအၤလံၤၡါန့ၣ် တဲဆၢဒၣ်အံၣ်စရ့လးအစီၤပၤန့ၣ်တဲ မၤသံအီၤနီတဂၤတဂ့ၤ. မ့မ့ၢ်တခီ ဟ့ၣ်အီၣ်အီၤလၢတၢ်အီၣ်န့ၣ်တက့ၢ်. ယဆိကမိၣ်စီၤပၤၡမူၤအ့လးကီ တမ့ၢ်ဘၣ်ပှၤတဖုသးကဟဲဒုးတၢ်ဒီးပှၤတမ့ၢ်ဧါ. ပကဟဲမၤအၢပှၤတမ့ၢ်ဧါ. အခဲအံၤပဘၣ်ဟ့ၣ်အီၤလၢတၢ်အီၣ်မ့ၢ်လၢတၢ်မနုၤလဲၣ်. ပကထံၣ်ဘၣ်လၢစီၤအၡါယၤ, ဝံအၤလံၤၡါ, အဝဲဒၣ်ပာ်ဖျါဒၣ်ဖဲန့ၣ် ပကထံၣ်ဘၣ်တဲ ဟ့ၣ်အီၣ်အီၤလၢတၢ်အီၣ်န့ၣ်တက့ၢ်. ခီဖျိလၢဒုၣ်ဒါသ့ၣ်တဖၣ်အံၤန့ၣ် ပှၤတဒုးအီၤဘၣ်, ပှၤတမၤသံအီၤဘၣ်, ပှၤဟ့ၣ်အီၤလၢတၢ်အီၣ်ဘျီန့ၣ်တဲ ဒုၣ်ဒါသ့ၣ်တဖၣ်န့ၣ် လၢခံတဟဲလၢၤနီတဘျီလၢၤဘၣ် ခီဖျိလၢ ပှၤပာ်ဖျါထီၣ်ဝဲဒၣ် လၢတၢ်အၢကတီၢ်လၢတၢ်ဂ့ၤအဃိသတး မုၢ်ကပတဲ လံာ်ရိမ့ၤအဆၢ 12 အဆၢဖိ 20, 21 န့ၣ်တဲလဲၣ်, မၤဆၢတၢ်အၢလၢတၢ်အၢတဂ့ၤ, မၤဆၢတၢ်အၢလၢတၢ်ဂ့ၤန့ၣ်တက့ၢ်. ခီဖျိလၢအဝဲသ့ၣ်မ့ၢ်ဒုးဒီးအသးန့ၣ် ကသံကပှၢ်ဒံး, မ့ၢ်သံမ့ၢ်ပှၢ်န့ၣ် ကဟဲဒုးတၢ်ဒံး. ဘၣ်ဆၣ်ခီဖျိလၢဝံအၤလံၤၡါ အဝဲဒၣ်တဲဒၣ် တဘၣ်မၤသံအီၤနီတဂၤတဂ့ၤ, မ့မ့ၢ်တခီဟ့ၣ်အီၤလၢတၢ်အီၣ်ဆၢကတီၢ်န့ၣ် ပထံၣ်ဘၣ်လၢဒုၣ်ဒါသ့ၣ်တဖၣ်အမဲာ်ဆှး, လၢခံန့ၣ် အဝဲသ့ၣ်တဖၣ် တဟဲဝဲဒၣ်နီတဘျီလၢၤဘၣ်န့ၣ်လီၤ. အအံၤမ့ၢ်တၢ်တခါလၢမ့ၢ်တၢ်အဂ့ၤဝဲဒၣ် လၢပဝဲကိးဂၤဒဲးအဂီၢ်န့ၣ်လီၤ. အဃိသတးန့ၣ် ယနၢ်ပၢၢ်ဝဲဒၣ်အဖုသရၣ်ဒိၣ်မူလၢၢ် အဝဲသ့ၣ်ထီၣ်လံာ်စီဆှံကၠိအခါန့ၣ် အိၣ်ဝဲဒၣ်တံၤသကိးသၢဂၤ အန့ၣ်တဂၤအံၤအမံၤဒ်သးပ့ၤနီၣ်လံ. ဘၣ်ဆၣ်အဝဲသ့ၣ်ခံဂၤလၢအမ့ၢ်အဖုဖံထၢၣ်လး အဝဲယဖးပူအဂ့ၤကကနန ဒီးယလဲၤတုၤလၢအဝဲအဖိအလံၤသ့ၣ်တဖၣ်အိၣ်အခါန့ၣ် တဲပၠးက့ၤပှၤတၢ်အဒိတဲာ် ဖဲအဝဲသ့ၣ်ကွၢ်တၢ်အိၣ်ဖှိၣ်လၢပကူတၢ်အိၣ်ဖှိၣ်အခါန့ၣ် တဲဝဲဒၣ်အဖုဖံထၢၣ်လးန့ၣ် အဝဲဒၣ်အိၣ်ဝဲဒၣ်လၢ အောက်ချိုင်း အောက်ချိုင်းန့ၣ်အိၣ်တုၤခဲအံၤလီၤ. တဲဝဲဒၣ်အဝဲဒၣ်ဘၣ်အိၣ်ဝဲဒၣ်လၢကလၤသူတဒူၣ် တၢ်လၢကလၤသူန့ၣ် အဝဲဒၣ်ဘူၣ်ဝဲဒၣ်တလီၢ်သ့ၣ်တဖၣ် ဒီးအိၣ်ဝဲဒၣ်လၢကလၤသူတဒူၣ်န့ၣ် အဝဲသ့ၣ်အကြၢးန့ၣ်ဘူၣ်ထီၣ်အသးလီၤ. အိၣ်ဒၣ်ကွၢ်ဝဲဒၣ် ခြံစည်းရိုး ဖိတခါလီၤ. ဖဲန့ၣ်န့ၣ် တနံၤတနံၤန့ၣ် ကလၤသူသးပှၢ်တဂၤန့ၣ် အဝဲဒၣ်ဘူၣ်ဝဲဒၣ်နွါဒီးတနံၤနံၤနွါအံၤန့ၣ် အဝဲဒၣ်ကၠိထီၣ်ဒၣ်ဒီးတလဲၤပဲဒၣ်လၢတၢ်လီၢ်ဂၤဘၣ်, ဟဲပဲဒၣ်လၢသရၣ်အကြၢးအခီၣ်ထံး, ဒီးအါထီၣ်ဒီးအတၢ်ဟဲနုာ်လီၤလၢအကြၢး အါထီၣ်ဒီးအတၢ်ဟဲနုာ်လီၤလၢအကြၢး သီသီခါဒ်သရၣ်မုၣ်ဒုတတဲတၢ်နီတမံၤဘၣ်, ယံာ်ထီၣ်ယံာ်ထီၣ်ဘျီကွၢ်ဝဲဒၣ်ဖုမဲာ်ဘျီတဲဝဲဒၣ်ဒ်လဲၣ်, ဒီးနသးကွၢ်လီၤဒ်အံၤလီၤဧါ, နသးတတဲလၢၤ လၢန့ၣ်တၢ်ကထီၣ်ယီၤနကိာ်လီၤ, တၢ်နီၤ အနီၢ်ဒ်အိၣ်ဒၣ်တၢ်အံၤဒ်လီၤ. ဖဲန့ၣ်န့ၣ် အဖုန့ၣ်တဲဒၣ်တတဲတၢ်နီတမံၤဘၣ် ဒ်မ့ၢ်ပှၤမၤတၢ်သးခုကစီၣ်တဂၤအသိးန့ၣ် ခရံာ်အသးအိၣ်လၢအပူၤ, အဝဲဒၣ်လဲၤဖျါဒၣ်တၢ်ပူၤဖးဒိၣ်တပူၤလၢအကြၢးအခီၣ်ထံးဖိလၢမုၢ်ကပှၤပဲဒၣ်နွါအံၤကပၤန့ၣ် ကယဲၢ်မ့ၢ်နွါအံၤသ့ၣ်တဖၣ်လၢဟဲလီၤဝဲဒၣ်လၢအကြၢး အဝဲဒၣ်ဝးလီၤဝဲဒၣ်ခဲလၢာ်ခဲဆ့ တကးဒံးဘၣ် နွါအံၤလၢအိၣ်ဝဲဒၣ်လၢကလၤသူကြၢးလၢအရှုပ်သ့ၣ်တဖၣ်စ့ၢ်ကီး အဝဲဒၣ်ဝးလီၤဝဲဒၣ်လၢတၢ်ပူၤ ဒီးနွါအံၤနပာ်လၢတၢ်ပူၤအံၤဃ့ထီလီၤ. ဃ့ထီဘျီန့ၣ် ကဲထီၣ်မြေဩဇာန့ၣ် ကဲထီၣ်ဒၣ်မြေဩဇာဘျီန့ၣ် တုၤတၢ်စုလီၤသီသီဖိဆၢကတီၢ်န့ၣ် အဝဲဒၣ်သူၣ်လီၤဝဲဒၣ်လူၤသၣ်သ့ၣ်တဖၣ်, သူၣ်လီၤဝဲဒၣ်ထံလူၤသၣ်သ့ၣ်တဖၣ်, သူၣ်လီၤဒၣ်ဘူးသံ ထံလူၤသၣ်သ့ၣ်တဖၣ်ဘျီန့ၣ် ဒၣ်နွါအံၤဂ့ၤန့ၣ် ဖဲန့ၣ်သူၣ်လီၤဒၣ်အိၣ်အိၣ် အထံလူၤသၣ်တဖျၢၣ်ဒိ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 ၣ်ဘျီန့ၣ် အဆိကတၢၢ်ဒီးအဒိၣ်ကတၢၢ်တဖျၢၣ်န့ၣ် ဂီၤခီန့ၣ်စိာ်လီၤဒၣ်ဃဲၤတဘ့ၣ်ဒီး လဲၤဘ့ဝဲဒၣ်ဒီးအမါန့ၣ်ကွၢ်အီၤ တၢ်အံၤကလဲၤဟ့ၣ်ဝဲဒၣ်တၢ်သးဆိဆူအသံသကိးသရၣ်အအိၣ်သၢ အဝဲဒၣ်ကွၢ်ဝဲဒၣ်အဝၤမၤတၢ်ဒ်လဲၣ်. လၢခံန့ၣ် တဲဝဲဒၣ်လဲၣ်, စိာ်ထီၣ်ဝဲဒၣ်တၢ်သးဆိကတၢၢ်တဖျၢၣ်အံၤ, ဒီးလဲၤဝဲဒၣ်လၢမုၢ်ကကလၤသူလၢဟဲပဲဝဲဒၣ်နွါအံၤတဂၤအဟံၣ်န့ၣ်, တဲဝဲဒၣ်လဲၤဝဲဒၣ်ဘျီန့ၣ် တဲဝဲဒၣ်အကိၣ်ကံ, ဝဲၤခွါဧၢ, ယဟဲစိာ်န့ၢ်နၤ တၢ်သးအဆိကတၢၢ် အဒိၣ်ကတၢၢ် အဂ့ၤကတၢၢ်တဖျၢၣ် လၢနဂီၢ်လၢနကအီၣ်ဒီးနဟံၣ်ဖိဃီဖိန့ၣ်လီၤ. ဖဲန့ၣ်တဲဝဲဒၣ်ကလၤသူတဂၤ လၢအကူၣ်တၢ်အၢဒီးပဲနွါအံၤကိးမုၢ်နံၤတုၤထံၣ်ဝဲဒၣ်လူၤသၣ်တဖျၢၣ် ဖးဒိၣ်ကံဒီးတဲဝဲလၢအဆိကတၢၢ်အဂ့ၤကတၢၢ်န့ၣ်, ကွၢ်ဝဲဒၣ်သရၣ်ဒိၣ်အမဲာ်တဘျါဘျါ, ကွၢ်ဝဲဒၣ်လူၤသၣ်တဖျၢၣ်အံၤတဘျါဘျါန့ၣ် လၢတၢ်သူၣ်ကနီၤသးကနီၤပူၤန့ၣ် အဝဲဒၣ်ဟံးထီၣ်ဝဲဒၣ်အစုကနီၤဘၣ်သး တကးဒံးဘၣ်န့ၣ် အဝဲဒၣ်က့ၤဟံးဝဲဒၣ်နွါနုၢ်ထံတဒၢ, ဘျီဝဲဒၣ်ဟ့ၣ်လီၤဝဲဒၣ်သရၣ် တဲအံၤသရၣ်နဂီၢ်, စးထီၣ်ဖဲန့ၣ်န့ၣ် သရၣ်န့ၣ်လဲၤဟ့ၣ်ဒၣ်ထံလူၤသၣ်တဖျၢၣ်လီၤ. မ့မ့ၢ်ကလၤသူတဂၤန့ၣ် ကိးမုၢ်ဂီၤဒဲး ဟဲက့ၤစိာ်ဝဲဒၣ်နွါနုၢ်ထံကိးမုၢ်ဂီၤဒဲး, အအံၤမ့ၢ်ဝဲဒၣ်တနံၤညါအံၤပစုကဝဲၤလၢအဖု အဝဲဒၣ်ပာ်ဖျါထီၣ်န့ၢ်ပှၤဒီး တနံၤညါအံၤန့ၣ် ဒူၣ်ဖိထၢဖိတဒူၣ်န့ၣ် ကဲထီၣ်က့ၤခရံာ်ဖိ, ဒီးတုၤပထံၣ်ဘၣ် အိၣ်ဒံးဝဲဒၣ်န့ၣ် ပနၢ်ဟူဒံးဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် တၢ်အရ့ဒိၣ်ကတၢၢ် တုၤနပၢၤနသး တၢ်အဲၣ်တၢ်ကွံပၢတၢ်လၢနသးလံန့ၣ် ဒုၣ်ဒါ ပှၤလၢအိၣ်လၢနခိၣ်ဃၢၤခဲလၢာ် မ့ၢ်ပာ်နၤဒ်တၢ်အဒူၣ်အသိးဘၣ်ဆၣ် ခီဖျိလၢပကွၢ်ဝဲဒၣ် အဖံသူအဖံဝါအဖံလါကလၤသူကလၤဝါတမ့ၢ်ဘၣ်. မ့မ့ၢ်ပကွၢ်အီၤခရံာ်အတၢ်အဲၣ်န့ၣ် ပှၤကိးဂၤဒဲးန့ၣ် ပမၤဘျုးအီၤကဲ, ဒီးပှၤကိးဂၤဒဲးအဖီလာ်န့ၣ် ပဆီၣ်လီၤပသးကဲဝဲဒၣ်န့ၣ်လီၤ. တမ့ၢ်ဒ်တမ့ၢ်တၢ်လၢအညီလၢ်လၢ်ဘၣ်. သရၣ် Justin တဲဝဲဒၣ်ဒ်လဲၣ် ဟီၣ်ခိၣ်ချၢန့ၣ် တၢ်အညီကတၢၢ်န့ၣ်မ့ၢ်ဒၣ် တၢ်ပျၢ်ပှၤဂၤတၢ်ကမၣ်ဒီးတၢ်ဆီၣ်လီၤသးလၢအဖီလာ်န့ၣ်လီၤ. အအံၤမ့ၢ်ဒၣ် တၢ်အကီကတၢၢ်လၢပဝဲကိးဂၤဒဲး ပှၤခရံာ်ဖိမၤလီၤ. မၤဘၣ်ဝဲန့ၣ်လီၤ. တၢ်အညီကတၢၢ်အီၤန့ၣ်မ့ၢ်တၢ်မနုၤလဲၣ်, မ့ၢ်ဒၣ်တၢ်စၢဃာ်ပှၤဂၤတၢ်ကမၣ်လီၤ. တၢ်လၢတၢ်စၢဃာ်ပှၤဂၤတၢ်ကမၣ် တၢ်ပာ်ဒ့ၣ်ပာ်ကမၣ်ဂၤခါ ယတထံၣ်အကၠိအိၣ်နီတကၠိဘၣ်. အခဲအံၤန့ၣ် မ့ၢ်ဝဲဒၣ်ပကၠိတကၠိန့ၣ် မ့ၢ်ဒၣ်ပှၤဃုပှၤတၢ်ကမၣ်, မ့ၢ်ဝဲဒၣ်ကၠိလၢ သံတီၣ်သံဃုတၢ်ကမၣ်ကသ့အဂီၢ်န့ၣ် ဟဲထီၣ်ကၠိလၢတလိၣ်နထီၣ်ကၠိနီတဖျၢၣ်ဘၣ်. ဖိသၣ်ဒၣ်လဲာ်ပာ်ဒ့ၣ်ပာ်ကမၣ်တၢ်သ့, ပှၤအါဂၤပာ်ဒ့ၣ်ပာ်ကမၣ်တလိၣ်သ့ၣ်ဒၣ်, တၢ်တခါအံၤ automatic သ့ၣ်ဒၣ် အဂ့ၢ်ဒ်လဲၣ်, မံၤစးကိးဂၤ မ့ၢ်ဝဲဒၣ် မုၣ်ကီၤလံၢ်အချံသၣ်လၢလီန့ၢ်ဝဲဒၣ်ပာ် အဃိသတးန့ၣ် တနံၤအံၤနီၢ်အုၣ်အုန့ၣ် လီၤတဲာ်ဝဲဒၣ် လၢတၢ်လီန့ၣ်မ့ၢ်ဒၣ်တၢ်ကွၢ်လီၤ. တနံၤအံၤကွၢ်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 တၢ်, ကွၢ်ထံၣ်ကွၢ်ထံၣ်တၢ်, တနံၤအံၤကွၢ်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 တၢ် ယအဲၣ်ဒိးတဲဘၣ်မနုၤလဲၣ်န့ၣ် တုၤနကွၢ်အါဘျီနသးလီလီၤ. တုၤနသးလီလီၤန့ၣ် တၢ်တခါအံၤဟဲနုာ်ဝဲဒၣ်လၢနပူၤ, အဃိသတးနီၢ်အုၣ်အုန့ၣ် အဝဲဒၣ်မၤကမၣ်တၢ်န့ၣ် တနံၤနံၤလဲၤကွၢ်အံၤ သ့ၣ်သၣ်တခါဂ့ၤနၤလဲၣ် မ့ၢ်အီၣ်ဒ်ကဘဲ, မုၣ်ကီၤလံၢ်သ့ၣ်ညါအတၢ်ဂံၢ်စၢ်ဘါစၢ် အဃိသတးန့ၣ် ပကထံၣ်ဘၣ် လီၤတဲာ်လၢအဝဲတၢ်ကွၢ်လီၤ. လီၤတဲာ်လၢတၢ်ကွၢ်လၢအဝဲဒၣ်ကွၢ်ဝဲလၢအသးလီၤဘၣ်ဝဲလီၤ. စီၤဒၤဝံးမ့ၢ်ပှၤလၢအသးတီဒီးယွၤတနံၤဘါယွၤနွံဘျီ, အဝဲဒၣ်ဆိကမိၣ်ဝဲဒၣ်ကဘၣ်ဘှီဒီးတၢ်လုၢ်ဟံၣ်ဒီးပာ်ဖှိၣ်တၢ်အလုၢ်ဆၢကတီၢ်ဒီးမံဘၣ်အသး, မံဘၣ်အသးဒီးပၢၢ်လီၤဒီးဟးယဲၢ်ယီၣ်ဝဲဒၣ်လၢအနီၢ်ခိၣ်ခါန့ၣ်, တၢ်ကွၢ် လဲၤကွၢ်ဘၣ်ဒၣ်နီၢ်ပၤသၡ့ဘၣ်အလုၢ်ထံ, လဲၤကွၢ်ဘၣ်ဒၣ် ကွၢ်တဘျီ, ကွၢ်တလၢကွၢ်ကွၢ်ခံဘျီ, တၢ်ကွၢ်တခါအံၤဒုးလီၤတဲာ်ကွံာ်အီၤလၢအဝဲဒၣ်အတၢ်ကွၢ်န့ၣ်လီၤ. အဃိတနံၤညါအံၤ တၢ်အုၣ်ဖိအိၣ်တဒု အသရၣ်တဲအီၤ တဘၣ်အီၣ်တကွံသၣ်တဂ့ၤ, ဒီးအသရၣ်လဲၤလၢဝ့ၢ်ပူၤ ဟဲက့ၤန့ၣ် ထံၣ်ဝဲဒၣ်တၢ်အုၣ်ဒုးအီၣ်တကွံသၣ်အံၤ, ဖဲန့ၣ်သံကွၢ်ဘၣ်မနုၤအဃိနအီၣ်တကွံသၣ်လဲၣ်. သရၣ်ဧၢ နတဲယၤလၢတဘၣ်အီၣ်တဂ့ၤလီၤ တဘၣ်ကွၢ်တဂ့ၤ နတတဲယၤတမ့ၢ်ဘၣ်. အဃိသတးယကွၢ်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 ဘျီန့ၣ် အိ နသရၣ်တဲယၤလီၤလၢ တဘၣ်အီၣ်တဂ့ၤလီၤ, ကွၢ်ကွၢ်ဘျီတၢ်မိၣ်ဖီကွၢ်ယသး, တၢ်မိၣ်ဖီကွၢ်သး, တၢ်မိၣ်ဖီအိၣ်သရၣ်တဲယၤတဘၣ်အီၣ်တဂ့ၤလီၤ နဖီကွၢ်န့ၣ် ဖဲန့ၣ်အဝဲဒၣ်ပှၤတၢ်မိၣ်နၢမူကွၢ်ဒၣ်တကွံသၣ်ခါ အါ သရၣ်တဲယၤလီၤတဘၣ်အီၣ်တဂ့ၤ နၢမူန့ၣ် တၢ်တုၤလၢနခီၣ်ထံးဘျီဒုး ယံာ်ဘျီတကွံသၣ်လၢာ်လီၤ. နီၢ်အဃိသတးန့ၣ် တနံၤညါအံၤ ပကထံၣ်ဘၣ်လၢတၢ်ကွၢ်သ့ၣ်တဖၣ်အံၤတဘျီဘျီန့ၣ် ဆှၢလီၤတဲာ်ပတၢ်အိၣ်မူစ့ၢ်ကီးန့ၣ်လီၤ. အဃိသတးညါအံၤဘၣ်ပာ်သူၣ်ပာ်သး ပတၢ်ကွၢ်သ့ၣ်တဖၣ်အံၤ ပကဘၣ်ကွၢ်တၢ်ခဲလၢာ်လၢခရံာ်အမဲာ်န့ၣ်လီၤ. လၢထံကီၢ်တဘ့ၣ်အပူၤန့ၣ် တဲဒၣ်တၢ်ခုၣ်ဝဲဒၣ်အလါ 10, တၢ်ကူၣ်ဝဲဒၣ်အိၣ်ဒၣ် 2 လါလီၤ. အဃိသတးပှၤကိးဂၤဒဲးမ့ၢ်လဲၤတၢ်န့ၣ် အဝဲသ့ၣ်စိာ်ဒၣ်မံက့, စိာ်ဒၣ်မ့ၣ်အူ, ဒီးစိာ်ဒၣ်သ့ၣ်မုၢ်ဒ့လၢအဝဲသ့ၣ်လဲၤတၢ်ထီဘိန့ၣ်လီၤ. ဒီးတနံၤန့ၣ် မ့ၢ်ဝဲဒၣ်လၢဘိၣ်မုၢ်စီၤလီၤဝဲဒၣ် ဆဲးတၢ်အဃိသတးန့ၣ် တဲဝဲဒၣ် ပှၤလဲၤတၢ်သ့ၣ်တဖၣ် အဝဲသ့ၣ်သ့ၣ်ညါဒၣ်တၢ်လီၢ်ဖဲန့ၣ်န့ၣ် တၢ်မနုၤအိၣ်လဲၣ် တၢ်မနုၤအိၣ်လဲၣ်န့ၣ် သ့ၣ်ညါ လိုဏ်ဂူၤအိၣ်ဝဲဒၣ်ဖးဒိၣ်တဖျၢၣ်. တနံၤန့ၣ်တဲဒၣ်လိုဏ်ဂူၤတဖျၢၣ်အပူၤန့ၣ် ပှၤဟဲနုာ်ဝဲဒၣ်သၢဒွဲ, ဟဲနုာ်ဝဲဒၣ်ပထမတဒွဲ, ဟဲနုာ်ဝဲဒၣ်လီၢ်ခံတဒွဲ, ဟဲနုာ်ဝဲဒၣ်သၢဒွဲတဒွဲ, ဟဲ ဘၣ်ဆၣ်တၢ်လီၤကမၢကမၣ်တခါန့ၣ် တဲဝဲဒၣ်လိုဏ်ဂူၤကိးဘျီဒီး ပှၤမ့ၢ်လဲၤနုာ်လၢပူၤအိၣ်တတီၤဖိန့ၣ် မ့ၣ်အူန့ၣ်ကဲထီၣ်ဒီးပှၤဆူၣ်သကိးမ့ၣ်အူလီၤ. ဘၣ်ဆၣ်တနံၤအံၤပှၤသၢဒွဲဟဲနုာ်လီၤန့ၣ် တဲဝဲဒၣ်ဖးယံာ်လံ ဖးဖီမုၢ်ဃၣ်ဃၣ်လံ, မ့ၣ်အူတကဲဒံးဘၣ်. မ့ၢ်ဝဲဒၣ်မတၤလဲၣ်, တၢတဒွဲန့ၣ် မ့ၢ်ဝဲဒၣ် ပှၤလၢအဆံးငွေဒိ, ဒီးပှၤလၢအဟံးဘၣ်ဝဲဒၣ်ငွေဒိ တနံၤညါအံၤတၢ်တခါအံၤ လီၤပျံၤမးတၢ်လၢငွေဒိခါန့ၣ် နမံ အဝဲတမံ, အဃိသတးပှၤတနီၤနီၤဘၣ်က့ၤလီၤဝဲဒၣ်ဒ့ၣ်ခိၣ်ကမၣ်ဂီၤတခါအံၤအိၣ်ဝဲဒၣ်, ဒီးပှၤတနီၤနီၤအသူၣ်ဂ့ၤသးဝါဒီးဘၣ်ဒိလၢတၢ်ဂ့ၢ်တခါအံၤအိၣ်အါမး. အဃိသတးန့ၣ် ငွေဒိသမါန့ၣ်ကွၢ်ဝဲဒၣ်အီၤ ပှၤတဂၤဟံးဃာ်ဝဲဒၣ်ယငွေဒိ မ့ၢ်တလီၤယၤတဆ့ဒ်ယမံဒွဲၣ်မ့ၣ်အူန့ၣ် အဝဲဒၣ်ကဆူဃုာ်ဒီးဝဲလီၤ. နကွၢ်တၢ်အံၤ ဖးနးတၢ်လၢပှၤကညီန့ၣ် လၢငွေဟံးဃာ်ငွေဒိတဂၤန့ၣ်ကွၢ်ဝဲဒၣ် အိ နစ့ပီထ့အံၤညါ, ယဲယလီၤက့ၤနၤတန့ၢ်ဘၣ်, တၢ်ယမံဒွဲၣ်ဒီး နမ့ၢ်ဘၣ်ဆူမ့ၣ်အူန့ၣ် တတၢ် တဒွဲၣ် လၢခံတဒွဲ မ့ၢ်ဝဲဒၣ် ကုမ္ပဏီပိုင်ရှင်ဒီး ကုမ္ပဏီပှၤမၤတၢ် အဝဲဒၣ်ကွၢ်လီၤဒၣ်ပှဲၤ ပှၤတဂၤယဘၣ်ဟ့ၣ်အီၤလါလဲကီလါကီလါဒီး ခဲအံၤဒုးကြၢးမၤဝဲဒၣ် ကြၢးဒွဲၣ်ဒီးမ့ၣ်အူ ဒီးကြၢးဆူ ပကဆူန့ၣ်လီၤ. မ့မ့ၢ်ကုမ္ပဏီပှၤမၤတၢ်တဂၤတဲဒၣ် အိ ယဲယဘၣ်မၤနတၢ်, နမၢအီၣ်ယၤဒ်သိးအမၢနဝါ ယဘၣ်မၤနတၢ်မၤ, နအိၣ်ဒီးကျိၣ်စ့အါမး, မ့ၣ်အူဖိဒုးတကြၢးဒွဲၣ်သၢ, တဒွဲၣ်ဘၣ်. လၢခံတခါ ပှၤလၢတၢ်ဘူၣ်တၢ်ဘါတဒ်သိး ခံဂၤအတွဲန့ၣ် အိ ယမ့ၢ်ဒွဲၣ်န့ၣ် ပှၤလၢတသ့ၣ်ညါ ယကစၢ်ယွၤတဂၤ ကခၣ်စါဘၣ်ဃုာ်ဝဲဒၣ်မ့ၣ်အူတခါဒီး အဝဲဒၣ်မံမူန့ၣ်အလဂၤလီၤ. လၢန့ၣ်တဂၤန့ၣ် တဲဒၣ်လၢ အိ တၢ်ဘူၣ်တၢ်ဘါမးတဒ်သိးန့ၣ် တလိၣ်ဘၣ်. အဝဲသ့ၣ်တောင်းခံဝဲ တောင်းခံဝဲ တောင်းခံဝဲလၢခံန့ၣ် ပကထံၣ်ဘၣ်လၢပှၤလၢအမၤစၢၤတၢ်သ့ၣ်တဖၣ်ဟဲဝဲဒၣ် ဒီးထံၣ်ဝဲဒၣ်လၢလိုဏ်ဂူၤတဖျၢၣ်အံၤအပူၤန့ၣ် ပှၤဃုဂၤဒဲးသံဆူၣ်တီၢ်နီၣ်လံ. လီၤကမၢကမၣ်ဘၣ်အဝဲသ့ၣ်တခါန့ၣ် လဲၤဖီၣ်ဝဲကွၢ်လၢအဝဲသ့ၣ်အထၢၣ်ပူၤကိးဂၤဒဲးန့ၣ် မံက့ၤအိၣ်ကိးဂၤဒဲးလီၤ. ဒီးလၢအဝဲသ့ၣ်အထၢၣ်ပူၤန့ၣ် သ့ၣ်မုၢ်ဒ့အိၣ်ကိးဂၤဒဲးလီၤ. အဝဲသ့ၣ်ဆိကမိၣ်ဝဲဒၣ်ဘၣ် ပှၤသ့ၣ်တဖၣ်အံၤဘၣ်မနုၤအဃိ တဒွဲၣ်မ့ၣ်အူလဲၣ်. တနံၤညါအံၤန့ၣ် မ့ၢ်တၢ်အရ့ဒိၣ်ဒိၣ်မး အဃိသတးန့ၣ် တၢ်အဲၣ်တၢ်ကွံလၢတနံၤညါအံၤ ပတဲတၢ်အရ့ဒိၣ်ကတၢၢ်လၢ တၢ်မၤလိာ်ဖိတဘီလီၤ နဘၣ်မံလၢပှဲၤန့ၣ် တၢ်ဂၤလၢပှဲၤခဲလၢာ်လံ. အဃိသတး ယသ့ၣ်နီၣ်ထီၣ်က့ၤဖုပသးမူလၢာ် ဟးဝဲဒၣ် mission ဒီးအဝဲဒၣ်ဟဲက့ၤ ဖဲန့ၣ်ထံၣ်ဝဲဒၣ်အမါန့ၣ်အိၣ်တဆူၣ်ဘၣ်, အမါန့ၣ်အိၣ်ကွၢ်လၢတၢ်ကပၤ တချုးက့ၤထီၣ်က့ၤနံၣ်လၢအဒၢးပူၤန့ၣ် ထံၣ်ဝဲဒၣ်အမါန့ၣ်ကတိၤတၢ်ဒီးအတံၤသကိးမုၣ်တဂၤ, ဖဲန့ၣ်အတံၤသကိးမုၣ်တဂၤကတိၤတၢ်ဒီး ကတိၤတၢ်ဒီး တံၤသကိးမုၣ်တဂၤသးကက့ၤခါန့ၣ် ဟ့ၣ်တ့ၢ်အီၤတၢ်တခါ, ဟ့ၣ်တ့ၢ်အီၤတၢ်မနုၤလဲၣ်, ဆီဒံၣ်ယဲၢ်ဖျၢၣ်, ဆီဒံၣ်ယဲၢ်ဖျၢၣ်ဘျီ အမါန့ၣ်ကွၢ်ဒၣ် တဲဝဲဒၣ် တၢ်တခါအံၤယဲၢ်ဖျၢၣ်န့ၣ် အခီပညီတၢ်မနုၤလဲၣ်. ဖဲန့ၣ်န့ၣ် တံၤသကိးမုၣ်တဂၤတဲ ယမ့ၢ်နသကိး, အဃိသတးန့ၣ် နဘၣ်ဆူးဘၣ်ဆါမ့ၢ်ဂ့ၤ ယဘၣ်ဟဲ, ယဘၣ်အံးထွဲကွၢ်ထွဲနၤ အဂ့ၢ်ဒ်လဲၣ်, ယမ့ၢ်နသကိးအဃိသတးန့ၣ် ယဟ့ၣ်နၤဆီဒံၣ်ယဲၢ်ဖျၢၣ်အံၤန့ၣ် မ့ၢ်ဝဲဒၣ် I love you so much ယအဲၣ်နၤဒိၣ်မးအဃိန့ၣ်လီၤ. သရၣ်မုၣ်လၢာ်တက့ၤထီၣ်လၢဟံၣ်ခိၣ်လၢ လဲၤဃ့ၢ်လၢစ့, လဲၤဃ့ၢ်လၢစ့ဘျီန့ၣ် ဟဲက့ၤပှဲၤဒၣ်ဆီဒံၣ်နွံဖျၢၣ်, ဟဲက့ၤပှဲၤဒၣ်ဆီဒံၣ်နွံဖျၢၣ်ဘျီဃီန့ၣ်, ဖဲန့ၣ်ဘျီန့ၣ် အမါန့ၣ် ကွၢ်ဝဲဒၣ် ဆီဒံၣ်ယဲၢ်ဖျၢၣ်ခါဒ်သ့ၣ်ညါဝဲ I love you so much တဲဝဲဒၣ် ယူနၢ်ပၢ်ဧၢ, နွံဖျၢၣ်တခါ မ့ၢ်အခီပညီဒ်လဲၣ်. အဝဲဒၣ်တဲ နတံၤသကိးမုၣ်မး မ့ၢ်အဲၣ်နၤထဲယဲ ယမ့ၢ်နဝၤ, အဃိသတးန့ၣ် နွံဖျၢၣ်န့ၣ် I love you with all my heart, ယအဲၣ်နၤလၢယသးဒီဖျၢၣ်န့ၣ်လီၤ. တနံၤညါအံၤ လၢပဝဲသ့ၣ်တဖၣ်ပပူၤ တၢ်အဲၣ်ကဘၣ်သူၣ်လီၤအသးန့ၣ်လီၤ. လၢကစၢ်ယွၤအတၢ်မၤလိာ်ကလၢပှဲၤအဂီၢ်န့ၣ်လီၤ. လၢပဟံၣ်ပဃီ တၢ်အဲၣ်ကဘၣ်သူၣ်လီၤအသး ဒ်သိးယွၤအကလုၢ်ကထါကလၢပှဲၤန့ၣ်လီၤ. လၢပကရၢကရိအပူၤ တၢ်အဲၣ်ကဘၣ်သူၣ်လီၤအသး ဒ်သိးယွၤအကလုၢ်ကထါကလၢပှဲၤန့ၣ်လီၤ. အဂ့ၢ်ဒ်လဲၣ်, ကစၢ်ယွၤတဲဝဲဒၣ်ပှၤအံၣ်စရ့လးဖိ, ယဲဒၣ်အံၤ ယမ့ၢ်ယွၤလၢအကွၢ်သု, လၢပှၤလၢသုအဲၣ်သုထံၣ်အီၤမး သုအဲၣ်အီၤမ့ၢ်တန့ၢ်န့ၣ်, ယဲလၢသုတထံၣ်ဘူးအီၤနီတဘျီဒုး တမ့ၢ်သုအဲၣ်အီၤကသ့ဘၣ်န့ၣ်လီၤ. န့ၣ်တနံၤညါအံၤ မ့ၢ်တၢ်တခါလၢကစၢ်ယွၤမၤလိာ်ပှၤ, ကစၢ်ယွၤတကွၢ်ပှၤဒ်ပှၤတၢ်ဒဲးဘးဖိဘၣ်. တကွၢ်ပှၤဒ်ပမ့ၢ်ပှၤလၢအလဲၤကမၣ်တၢ်ဒ်အၤဒၣ်တၢတဂၤဘၣ်. ကစၢ်ယွၤကွၢ်ပှၤလၢခရံာ်အမဲာ်, ခရံာ်ပှ့ၤက့ၤပှၤအဃိန့ၣ် ပဝဲသ့ၣ်ကိးဂၤဒဲး ပလီၤအဲၣ်ဝဲဒၣ်လၢကစၢ်ယွၤအမဲာ်ညါအဃိသတးန့ၣ်, ယွၤကွၢ်ပှၤလၢယွၤအတၢ်ကွၢ်ခီဖျိခရံာ်န့ၣ်လီၤ. တနံၤညါအံၤ ပကကွၢ်ပှၤကိးဂၤဒဲးလၢခရံာ်အတၢ်အဲၣ် လၢအဘ့ၣ်အဖီခိၣ် ဒ်သိးဖိသၣ်တဂၤ သံကွၢ်ဝဲဒၣ်အပၢ်ဒီး အပၢ်သွဲၣ်ကွံာ်လ့ၣ်မီၢ်သံ, တၢ်အဲၣ်အပၢ်သွဲၣ်ကွံာ်ဒၣ် apple သၣ်န့ၣ်, တုၤ apple သၣ်အဘ့ၣ်တအိၣ်လၢၤန့ၣ် apple သၣ်ခဲလၢာ်မ့ၢ်ဒၣ်တၢ်တမံၤဃီအသိးန့ၣ်, တနံၤညါအံၤတၢ်လၢအဖျါဝဲဒၣ်လၢခိလၢထီဒါကဲထီၣ်တၢ်လၢအဒူၣ်သ့ၣ်တဖၣ်လၢပကအဲၣ်ပှၤလၢပဃၢၤန့ၣ်, တနံၤညါအံၤပကပာ်တ့ၢ်အီၤ, ဒီးပကမ့ၢ်ပှၤလၢပာ်ဖျါက့ၤဝဲဒၣ် တၢ်ဂ့ၢ်အခိၣ်သ့ၣ်ခဲလၢာ်လၢမ့ၢ်ဒၣ်တၢ်အဲၣ်အဖီလာ်အံၤန့ၣ် တၢ်ပာ်ဒ့ၣ်ပာ်ကမၣ်တအိၣ်ဘၣ်, တၢ်သးဒိၣ်သးဟ့တအိၣ်ဘၣ်, တၢ်ထီဒုၣ်ထီဒါတအိၣ်ဘၣ်. အဂ့ၢ်ဒ်လဲၣ်, တုၤတၢ်အဲၣ်ဆီလီၤသးလံန့ၣ် တၢ်အဂုၤအဂၤခဲလၢာ်စ့ၢ်ကီး မၤဃုာ်တၢ်လၢယွၤအလၤကပီၤအဂီၢ်လံန့ၣ် မ့ၢ်တနံၤညါအံၤ ကစၢ်ယွၤအကလုၢ်ကထါ လီၤဆီဒၣ်တၢ်လံာ်စီဆှံဖိထဲတဒ့လီၤ. ကလၤတံ အဆၢဒိၣ် 5 ဆၢဖိ 14, တၢ်သိၣ်တၢ်သီခဲလၢာ်န့ၣ် ဘၣ်တၢ်ပာ်ဖှိၣ်အီၤလၢ တၢ်အံၤအဖီလာ်လီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးတက့ၢ်. မ့ၢ်တနံၤအံၤ ကစၢ်ယွၤအကလုၢ်ကထါလၢ ပဝဲကိးဂၤဒဲးအဂီၢ်လၢပကလဲၤတၢ်ဆူညါ ဒ်မၤလၢထီၣ်ပှဲၤထီၣ် ယွၤအတၢ်အၢၣ်လီၤထဲတထံၣ် ဘၣ်ဆၣ်လၢပှဲၤ လၢမ့ၢ်ဒၣ်အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးတက့ၢ်. မ်ယွၤဆိၣ်ဂ့ၤက့ၤ ယွၤပှၤမုၣ်လၢအနၢ်ဟူကစၢ်အကလုၢ်ကထါ ကိးဂၤဒဲး, ဒီးလဲၤသကိးတၢ် ဒီးမၤလၢပှဲၤ ယွၤအတၢ်အၢၣ်လီၤအံၤကိးဂၤဒဲးစ့ၢ်ကီးန့ၣ်တက့ၢ်.